ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးန့ၣ်မ့ၢ်နီၤ, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး ဒီး တဟါညါအံၤ ဖဲထံၣ်လိာ်ကဒီးသးလၢတၢ်ကစီၣ် တၢ်ဂ့ၢ်တၢ်ကျိၤလၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤ, တၢ်ဂ့ၢ်တၢ်ကျိၤတၢ်ကစီၣ်လၢ ကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤ တၢ်ဂ့ၢ်တၢ်ကျိၤလၢကတဲပၠးန့ၣ် တမ့ၢ်တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဘၣ်. ဒီးသနာ်က့တၢ်ဂ့ၢ်ဝဲအံၤ တဘၣ်ထွဲဘၣ်ဃးစ့ၢ်ကီးဒီးပကညီဖိတၢ်ဂ့ၢ်တၢ်ကျိၤဘၣ်. ဒီးပကညီဖိတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပိၢ်ထီၣ်သၣ်ထီၣ်လၢ social media အပူၤ, တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး သုနၢ်ဟူတဲာ်အသိးလီၤမ့ၢ်နီၤ. တၢ်သ့ၣ်တဖၣ်န့ၣ်အီၤဒုဒီး သီၣ်ထီၣ်သဲထီၣ်သ့ၣ်တဖၣ်န့ၣ် တမ့ၢ်လၢတၢ်ကဲဘျုးကဲဖှိၣ်အိၣ်ထီၣ်လၢပကညီဖိအဂီၢ်နီတခါဘၣ်နီၤ. အိၣ်ဒၣ်လၢ ကျိချံလၢသုးမီၤစိရိၤအဂီၢ် ကဲထီၣ်က့ၤလၢ ပပှၤကလုာ်ကဒဲကဒဲဘၣ်သံက့ၤအဂီၢ်အံၤန့ၣ်နီၤ, တမ့ၢ်တၢ်လၢအမံၤဟူသၣ်ဂ့ၤဖျါဃံဖျါလၤဝဲဒၣ်လၢ ပပှၤကလုာ်ကညီဖိအဂီၢ်ဘၣ်အဃိဒီး ယတအဲၣ်ဒိးတဲလၢအဂ့ၢ်ဘၣ်နီၤ. သနာ်က့ဘၣ်ဃးဒီးတၢ်ဂ့ၢ်အီၤလၢယကတဲဝဲတဟါညါအီၤဒုန့ၣ်နီၤ, တၢ်ဂ့ၢ်တၢ်ကျိၤအီၤဒုန့ၣ် အဝဲဒၣ်ပကတဲတၢ်ဂ့ၢ်တၢ်ကျိၤအီၤဒုန့ၣ် ဘၣ်ထွဲဘၣ်ဃးဝဲလၢသုးမီၤစိရိၤတကပၤ, သုးမီၤစိရိၤနီၤ လၢပသ့ၣ်ညါဝဲဒၣ် အဝဲ မင်းအောင်လှိုင် မၤဝဲဒၣ်တၢ်အိၣ်ဖှိၣ်ဖဲလါ January 31 သီအကတၢၢ်တနံၤန့ၣ် ဖဲမဟါတနံၤန့ၣ်, ဒီးအဝဲသ့ၣ်ဆၢတဲာ်ဝဲဒၣ်လၢ ကမၤဆူၣ်ထီၣ်ဝဲဒၣ်အတၢ်ပၢတၢ်ပြးအဘီအမုၢ် ဒီးကဟံးဝဲဒၣ် တၢ်ပၢတၢ်ပြးတုၤပၢဝဲဒၣ်နံၣ်ခဲလၢာ်ကီၢ်ဒီတဘ့ၣ်အဂ့ၢ်အကျိၤနီၤ, ဒီးအဝဲသ့ၣ်မၤဆူၣ်ထီၣ်ဝဲသနူအဂ့ၢ်အကျိၤ, ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အိၣ်ဝဲဒၣ်ဒ်လဲၣ်, ဒီးအဝဲသ့ၣ်ရဲၣ်လီၤကျဲၤလီၤဝဲဒၣ်ဒ်လဲၣ်, ဒီး အဝဲဒၣ်သုးမီၤစိရိၤတကပၤန့ၣ် တၢ်အိၣ်သးဒ်လဲၣ် လၢတၢ်အိၣ်ဖှိၣ်ပူၤဆၢတဲာ်ဝဲဒၣ်ဒ်လဲၣ်န့ၣ် တၢ်ကစီၣ်ဝဲတနံၤညါပသ့ၣ်ညါဘၣ်ဝဲဒၣ်လၢ page အါဘ့ၣ် ရၤလီၤကွဲးလီၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးယဟံးန့ၢ်ဝဲလီၤဆီဝဲလၢ ခေတ်သစ် အတၢ်ကွဲးအဖီခိၣ် ဒီးတတီၤဘၣ်တတီၤယကတဲပၠးဝဲဒၣ်ဒီပုၢ်ဒီဝဲၢ်အဂ့ၢ်န့ၣ်လီၤ. အဃိတၢ်န့ၣ် အဝဲပကဘၣ်သ့ၣ်ညါထွဲမ့ၢ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢ အဝဲမီၤစိရိၤသ့ၣ်တဖၣ်န့ၣ် အတၢ်ရဲၣ်ကျဲၤဝဲဒ်လဲၣ် မ့ၢ်ဝံၤဘျီဒ်န့ၣ် လၢလီၢ်ခံန့ၣ် ယကအိၣ်ဒီးတၢ်ပဲာ်ထံနီၤဖးတဆံးတက့ၢ်မ့ၢ်နီၤ. အဝဲတၢ်ကစီၣ်န့ၣ် ပကလဲၤဆိမ့ၢ်ဒီပုၢ်ဒီဝဲၢ် ဘၣ်တဘၣ်န့ၣ် တၢ်ဆၢကတီၢ်ဒုး အကထီတကဲးမ့ၢ်နီၤ ဘၣ်ဆၣ်တဂုာ်ကျဲးစၢးလၢအချ့စ့ၢ်ကီးလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးန့ၣ် ကဲထီၣ်သးလၢတၢ်ဖိဘၣ်ရၤလီၤဝဲတနံၤညါဝဲန့ၣ် မ့ၢ်ဝဲဒၣ်လါ February ထီၣ်ဝဲဒၣ် 1 သီလၢအံၤတပၤ လၢကီၢ်မုၢ်နုာ်တကပၤ, ဒီးမ့မ့ၢ်လၢကီၢ်မုၢ်ထီၣ်တကပၤဒီး ကမ့ၢ်ဝဲဒၣ်လၢလါ February ထီၣ်ဝဲဒၣ် 2 သီလံမ့ၢ်နီၤ, 2023 နီၤ. သုးမီၤစိရိၤနီၤ သုးမီၤစိရိၤလၢအမၤသကိးတၢ်ဒီး မင်းအောင်လှိုင် အစုဒုၣ်စုတီၤအဖီလာ်တဖၣ် မင်းအောင်လှိုင် ဟ့ၣ်ဝဲဒၣ်တၢ်ခွဲးတၢ်ယာ် ဒီးတၢ်ဖံးတၢ်မၤလၢကဘၣ်မၤကတီၤထီၣ်အသး လၢကမၤဆူၣ်ထီၣ်ဝဲသုးမီၤစိရိၤသနူတၢ်ပၢတၢ်ပြးန့ၣ်လီၤ. အခီပညီန့ၣ် အဝဲသ့ၣ်ကဘၣ်မၤဆူၣ်ထီၣ်ဝဲသုးမီၤစိရိၤသနူတၢ်ပၢတၢ်ပြးနီၤ ကယဲၢ်မ့ၢ်လၢ သုးမီၤစိရိၤလၢဘၣ်တၢ်ပၢတၢ်ဆှၢအီၤလၢ မင်းအောင်လှိုင် စုဒုၣ်စုတီၤအဖီလာ်သ့ၣ်တဖၣ်ခဲလၢာ်န့ၣ် ကမၤဆူၣ်ထီၣ်ဝဲတၢ်ပၢတၢ်ပြးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟဲကဲထီၣ်သးဒ်အံၤနီၤ, ပှၤလၢအမၤသံဝဲဒၣ်ထံဖိကီၢ်ဖိ ဒီးတၢ်ကွဲးလီၤထံဖိကီၢ်ဖိကမျၢၢ်လၢအအါကတၢၢ် သုးမီၤစိရိၤအခိၣ်ကျၢၢ် မင်းအောင်လှိုင် နီၤ အတၢ်ပၢဆူၣ်ပၢစိးသနူ သုးဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤအံၤ ပှဲၤထီၣ်ဝဲဒၣ် 2 နံၣ်လံန့ၣ်လီၤ. လၢအပူၤကွံာ်န့ၣ် အဝဲအၢၣ်လီၤဝဲဒၣ်လၢ အဝဲပၢတၢ်မ့ၢ်ပှဲၤထီၣ် 2 နံၣ်န့ၣ် အဝဲက တနံၣ်ဧါ 2 နံၣ်ဧါမ့ၢ်ဝံၤလီၤဒ်န့ၣ် အဝဲကအးလီၤက့ၤဝဲတၢ်ပၢတၢ်ပြးသ့ၣ်တဖၣ်ဆူကမျၢၢ် အဝဲတၢ်ခွဲးတၢ်ယာ်ပူၤ ဘၣ်ဆၣ်သနာ်က့ခဲအံၤန့ၣ် အဝဲ အတၢ်ပၢတၢ်ပြးန့ၣ် ပှဲၤထီၣ်ဝဲဒၣ် 2 နံၣ်လံမ့ၢ်နီၤ. ဒီးတနံၤညါန့ၣ် ပမ့ၢ်ကွၢ်မဟါကၢန့ၣ် အဝဲကီၢ်ပယီၤဒီတဘ့ၣ်လၢကီၢ်ပူၤဒီတဘ့ၣ်ဝ့ၢ်ပူၤတၢ်လီၢ်အါတီၤန့ၣ် ပှၤအိၣ်ညါဘၣ်ဘၣ်ဘၣ် ပှၤတဟးလၢတၢ်ချၢဘၣ်ဒ်န့ၣ်မ့ၢ်နီၤ. ဒီးဘၣ်ဃးဒီးတၢ်ပၢတၢ်ပြးတကပၤနီၤ တၢ်တဘၣ်လီၢ်ဘၣ်စးဒံးဘၣ်အဃိ တဲဝဲဒၣ် ဘၣ်ဃးဒီးတၢ်ပၢတၢ်ပြးတကပၤ တၢ်တဘၣ်လီၢ်ဘၣ်စးဒံးဘၣ်အဃိ တၢ်ဝဲလၢ การลุก အတၢ်အိၣ်ဖှိၣ်အဆၢကတီၢ် မင်းအောင်လှိုင် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဖျိဖျိဖျါဖျါ ဖဲတၢ်မၤဖဲ နေပြည်တော် န့ၣ်လီၤ. အဝဲဒၣ် ဖဲအပူၤကွံာ် လါ January 31 သီ မဟါကၢတနံၤမ့ၢ်နီၤ 2023 နံၣ်န့ၣ် တၢ်မၤဝဲဒၣ်တၢ်အိၣ်ဖှိၣ် နေပြည်တော် တၢ်မၤတၢ်အိၣ်ဖှိၣ်ဖဲ နေပြည်တော် န့ၣ် မင်းအောင်လှိုင် တဲလီၤဝဲဒၣ်နီၤ သုးဟံးန့ၢ် တၢ်စိတၢ်ကမီၤပှဲၤထီၣ် 2 နံၣ်လံဘၣ်ဆၣ် တၢ်အိၣ်သးအဆၢကတီၢ် တၢ်ဖီၣ်ဂၢၢ်ဖီၣ်ကျၢၤတၢ်တန့ၢ်ဒံးဘၣ်အဃိ တဲဝဲဒၣ် ပကဘၣ်မၤအါထီၣ်ကဒီးသုးတၢ်စိတၢ်ကမီၤ တၢ်ပၢတၢ်ပြး အဝဲဒၣ် တၢ်ပၢတၢ်ပြးဆူမဲာ်ညါ 6 လါကဒီးန့ၣ်လီၤ. အခီပညီန့ၣ် ပှၤလၢကျိၤလၢကျါန့ၣ် ပၢဝဲပြးဝဲတန့ၢ်ဒံးဘၣ် ကီၢ်ဒီတဘ့ၣ်န့ၣ် တၢ်အိၣ်သးတဂ့ၤဒံးဘၣ်အဃိဒီး အဝဲသ့ၣ်ကဘၣ်မၤဆူၣ်ထီၣ်ဝဲ တၢ်ပၢတၢ်ပြးန့ၣ် ဆူမဲာ်ညါ 6 လါနီၤ. ဖဲတၢ်အိၣ်ဖှိၣ်ပူၤအဆၢကတီၢ်န့ၣ် ဒီး မင်းအောင်လှိုင် န့ၣ် မင်းအောင်လှိုင် န့ၣ် ဟံးန့ၢ်ဝဲဒၣ်တၢ်ဆၢကတီၢ်ဖဲတၢ်အိၣ်ဖှိၣ်ပူၤ ဒီးအဝဲရဲၣ်လီၤကျဲၤလီၤဝဲတဂၤ ဒီးဆၢတဲာ်တၢၣ်ပီၣ်သကိးဝဲဒၣ်ဒီးအခိၣ်အနၢ်သ့ၣ်တဖၣ်လၢအတၢ် အဝဲအမံၤမ့ၢ်နီၤ လၢအတၢ်ဝဲအတၢ် အဝဲအတၢ်ကတိၤဖီလာ် ဒီးပှၤကဘၣ်လူၤပိာ်ထွဲန့ၣ် ဟံးဝဲတၢ်ဆၢကတီၢ်ခဲလၢာ်အမံးနံး 40 အတီၢ်ပူၤဖဲန့ၣ်န့ၣ်လီၤ. ဒီးထဲတဂၤန့ၣ်လီၤ. ဘၣ်ဃးဒီးပသုးတဖၣ် တၢ်ဖီၣ်ဂၢၢ်ဖီၣ်ကျၢၤဃာ်ထံကီၢ်တန့ၢ်ဒံးဘၣ်အဃိ တဲဝဲဒၣ် ပကဘၣ်စဲးမၤဝဲဒၣ်သုးမီၤစိရိၤ တၢ်ဖီၣ်ဂၢၢ်ဖီၣ်ကျၢၤဝဲဒၣ် အဝဲသုးဟံးန့ၢ်ဆူၣ်ဝဲဒၣ်တၢ်ပၢတၢ်ပြးသနူန့ၣ်လီၤ. ကဘၣ်ဖီၣ်ဂၢၢ်ဝဲန့ၣ်လီၤန့ၣ် မင်းအောင်လှိုင် တဲလီၤကဒီးဝဲဒ်န့ၣ် ကီၢ်ပယီၤဒီတဘ့ၣ်အပူၤန့ၣ် ကီၢ်ဆၣ်အိၣ်ဝဲဒၣ် 330 ဘ့ၣ်နီၤ အဝဲန့ၣ်လၢသုးမီၤစိရိၤတၢ်ပနီၣ်ဝဲဒၣ်န့ၣ် အဝဲလၢပယီၤတပၤန့ၣ် ကီၢ်ပယီၤဒီတဘ့ၣ်န့ၣ် တဲဝဲဒၣ်ကီၢ်ဆၣ်အိၣ်ဝဲဒၣ် 333 ဘ့ၣ် 330 ဘ့ၣ်မ့ၢ်နီၤ, ဒီးကီၢ်ဆၣ်အဝဲ 198 ဘ့ၣ်န့ၣ် တဲဝဲဒၣ် ပသုးမုၢ်ဒိၣ်အံၤ တဲဝဲဒၣ် လၢအမ့ၢ်သုးမီၤစိရိၤအံၤန့ၣ် ပဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢန့ၢ်ဝဲဒၣ်ဂ့ၤဂ့ၤန့ၣ်လီၤ. မ့မ့ၢ်အဝဲဒၣ်ကီၢ်ဆၣ်အဂၤ 132 ဘ့ၣ်န့ၣ် တဲဝဲဒၣ် ပဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢတဂၢၢ်တကျၢၤတန့ၢ်ဒံးဘၣ်အဃိ ဘၣ်ဃးတၢ်ဂ့ၢ်အံၤ မင်းအောင်လှိုင် တဲဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဝဲခီပညီန့ၣ် ပှၤကီၢ်ဒီတဘ့ၣ်န့ၣ် အဝဲထံၣ်ဝဲတန့ၢ်ဒံးဘၣ် ဒီးတဲကဒီးဝဲဒၣ်ဒ်လဲၣ်နီၤ ဒီပုၢ်ဒီဝဲၢ်ကနၣ်သကိးမ့ၢ်နီၤ ဘၣ်ဃးဒီးကီၢ်ပယီၤ တၢ်ဖီၣ်စုကဝဲၤ တၢ်ပၢၢ်ဆၢ စးထီၣ်အသးန့ၣ် ခီဖျိဝဲဒၣ်လၢ တဲဝဲဒၣ် အောင်ဆန်းစုကြည် ဒီးထံဖိကီၢ်ဖိတဖၣ် တၢ်ဆီၣ်သခူန့ၢ်လိာ်သးအခံအဃိ တဲဝဲဒၣ်တၢ်ဘၣ်ဂံာ်ဂုာ်တၢ်ဂ့ၢ်အံၤ မင်းအောင်လှိုင် ပာ်ထီၣ်ဝဲဒၣ်တၢ်ကမၣ်စ့ၢ်ကီးဆူ အောင်ဆန်းစုကြည် အိၣ်န့ၣ်လီၤ. အဝဲန့ၣ်အီၤဒ်န့ၣ် အဝဲတၢ်ခါလိၣ်တဲလၢအဂ့ၢ်လၢၤဘၣ် တၢ်တလီၤဆီလိာ်သးဘၣ်နီၤ အဝဲန့ၣ် မင်းအောင်လှိုင် plan ဝဲဒၣ်တထံၣ် အဝဲန့ၣ်တၢ်ရဲၣ်တၢ်ကျဲၤဝဲန့ၣ် ပမ့ၢ်က့ၤဆိကမိၣ်န့ၣ်မ့ၢ်နီၤ OK ကတဲလၢခံဒီပုၢ်ဒီဝဲၢ်မ့ၢ်နီၤ ဒီးတၢ် အဝဲတၢ်ခံခါတခါမ့ၢ်နီၤ ခံခါအဝဲတဲဒီးဝဲလၢဆူမဲာ်ညါတခါနီၤန့ၣ် တဲဝဲဒၣ်ဘၣ်ဃးဒီးဆူၣ်ချ့ဝဲၤကျိၤစ့ၢ်ကီးလၢကီၢ်ပယီၤဒီတဘ့ၣ်အပူၤန့ၣ် လၢအပူၤကွံာ်န့ၣ် ကသံၣ်သရၣ်သ့ၣ်တဖၣ် သရၣ်သရၣ်မုၣ်မ့ၢ်နီၤ ဘၣ်ဃးလၢပှၤဟံးမူဒါလၢဆူၣ်ချ့ဝဲၤကျိၤ အဝဲတၢ်အိၣ်ဆူၣ်ဝဲၤကျိၤန့ၣ် တဲဝဲဒၣ်ပှၤဟံးမူဒါန့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 13214 ဂၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ပှၤ 47254 ဂၤန့ၣ် လဲၤနုာ်လီၤဝဲဒၣ်ဆူ CDM တၢ်ကရၢကရိအပူၤန့ၣ်လီၤ. ခီဖျိလၢဆၢကတီၢ်ဖဲန့ၣ်အခါ ခီဖျိလၢဆၢကတီၢ်ဖဲန့ၣ်အခါ ထံကီၢ်တၢ်ဂၢၢ်တၢ်ကျၢၤတအိၣ်ဘၣ်ဒီး ဘၣ်ဖီၣ်ဂၢၢ်ဖီၣ်ကျၢၤတၢ်တခီခီ တဲဝဲဒၣ်မ့ၢ်အီၤတဲဝဲ ဒီး COVID အဆၢကတီၢ်တၢ်သံတၢ်ပှၢ်ဒိၣ်ဒိၣ်မုၢ်မုၢ်ကဲထီၣ်အသးအဂ့ၢ်အကျိၤအံၤန့ၣ် ခီဖျိလၢ CDM ကသံၣ်သရၣ်မုၣ်သရၣ်သ့ၣ်တဖၣ်လၢတဟံးမူဒါဘၣ်ဒီးလဲၤဝဲဒၣ်ဆူ CDM အဃိန့ၣ် မ့ၢ်အီၤလဲၤပာ်ထီၣ်ဝဲတၢ်ကမၣ်လၢအလိၤစ့ၢ်ကီးန့ၣ်လီၤ. ဒီးတၢ်ကစီၣ်လၢပိာ်ထွဲထီၣ်ဒီးအခံ အခဲအံၤ ကသံၣ်သရၣ် သရၣ်မုၣ်သ့ၣ်တဖၣ်လၢအအိၣ်ဝဲဒၣ်လၢမူဒါပူၤန့ၣ် အိၣ်ဝဲဒၣ် 504722 ဂၤ လၢကီၢ်ဒီတဘ့ၣ်အပူၤမ့ၢ်နီၤ လၢကီၢ်ပယီၤပူၤန့ၣ် တဲဝဲဒၣ်ဒီး အတၢ်မၤသ့ၣ်တဖၣ်တအိၣ်ဝဲဘၣ် ဒီးတနီၤန့ၣ် တၢ်မၤသ့ၣ်တဖၣ်ဟးဂီၤက့ၤဝဲဒၣ် 4849292 ဂၤ ဒီးလၢအကျါန့ၣ် တနီၤန့ၣ် တဲဝဲဒၣ် လၢအကျါ 47294 ဂၤန့ၣ် နုာ်လီၤဝဲဆူ CDM အဃိန့ၣ်လီၤ. တဲဝဲဒၣ် အခီပညီန့ၣ် ခဲဝဲဟံးမူဒါန့ၣ်အီၤဒ်န့ၣ် အတၢ်အိၣ်တကလီၢ်ဘျဲၣ်န့ၣ် အတၢ်လဲၤလၢ CDM အကျါန့ၣ် 47294 ဂၤ ဒီးအတၢ်ဖံးတၢ်မၤတအိၣ်ဘၣ်အီၤဒ်န့ၣ် ခဲကဲတၢ်မၤဟးဂီၤန့ၣ် 48292 ဂၤ လၢအတၢ်အိၣ်တီၢ်အံၤလၢမူဒါပူၤန့ၣ် တဲဝဲဒၣ်အိၣ်တီၢ်ဝဲဒၣ် 5000 ဘျဲၣ်န့ၣ်မ့ၢ်နီၤ 504700 အဝဲ 22 ဂၤန့ၣ် တဲဝဲဒၣ် ပာ်ဖျါဝဲဒ်န့ၣ် တဲဝဲဒၣ်ဒ်န့ၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်အံၤအဃိန့ၣ် ခီဖျိလၢ CDM အဃိန့ၣ်လီၤ တဲဝဲဒၣ်. ဒီးတဲကဒီးဝဲဒၣ်ဒ်လဲၣ် ဒီပုၢ်ဒီဝဲၢ်ကနၣ်မ့ၢ်နီၤ တဲကဒီးဝဲဒၣ်ဒ်အံၤ ခီဖျိလၢထံကီၢ်ပူၤတၢ်ဒုးတၢ်ယၤအိၣ်အဃိ တၢ်ဃ့လိာ်စ့စ့ၢ်ကီးလၢထံဂုၤကီၢ်ဂၤသ့ၣ်တဖၣ်န့ၣ် တညီဝဲလၢၤဘၣ်. ဒီးထံဂုၤကီၢ်ဂၤသ့ၣ်တဖၣ်န့ၣ် တဟ့ၣ်လိာ်စ့ၢ်ကီးဝဲဒၣ် အဝဲပစ့သ့ၣ်တဖၣ်ဘၣ်နီၤ ခီဖျိလၢတၢ်ဒုးတၢ်ယၤအိၣ်အဃိ တဲဝဲဒၣ် အဝဲခီပညီန့ၣ် ဒ်သိးစ့ကဘၣ်ဂီၢ်ယဲန့ၣ် အသ့ၣ်ဒီးဃ့လိာ်ဝဲစ့လၢထံဂုၤကီၢ်ဂၤန့ၣ် တန့ၢ်လၢၤဘၣ် တဲဝဲဒၣ်. ဘၣ်ဃးဒီးဘီမုၢ်စၢဖှိၣ်ကရၢစ့ၢ်ကီး တဲဝဲဒၣ် တဆီၣ်ထွဲမၤစၢၤဝဲဒၣ်တၢ်နီတမံၤဘၣ် တဲဝဲဒၣ်. လၢတၢ်န့ၣ်အဃိ ထံကီၢ်ဒီတဘ့ၣ်စ့တၢ်လဲၤတရံးတဖၣ်တဘၣ်ဂီၢ်ဘၣ်ဒီး တၢ်ကီတၢ်ခဲအိၣ်ထီၣ်ဝဲဒၣ်န့ၣ်လီၤ. ပှၢ်မ့ၢ်အီၤလဲၤတဲဝဲန့ၣ်ကနၣ်မုာ်ယဲနီၤ ဒီပုၢ်ဒီဝဲၢ် ဒီးနပိၢ်န့ၣ်ဒီး ပိၢ်န့ၣ်ဒီး အဝဲဘီမုၢ်စၢဖှိၣ်ကရၢကလဲၤမၤစၢၤဒ်လဲၣ်နီၤ ကဲန့ၣ်အပိၢ်ထီၣ်အသးန့ၣ်နီၤ ပှၢ်တဲဝဲဒၣ် အဝဲန့ၣ် တဲဝဲဒၣ်ခီဖျိလၢတၢ်ဂ့ၢ်ဝဲန့ၣ်အဃိန့ၣ် တဲဝဲဒၣ်စ့တၢ်လဲၤတရံးသးတဘၣ်ဂီၢ်ဘၣ် တၢ်ဖှီၣ်တၢ်ယာ်အိၣ်ထီၣ်ဒ်န့ၣ်မ့ၢ်နီၤ လၢကီၢ်ပူၤန့ၣ်လီၤ. ဒီးဘၣ်ဃးဒီးတၢ်ကမၤတၢ်မုာ်တၢ်ခုၣ်န့ၣ် တဲဝဲဒၣ်တၢ်ရဲၣ်တၢ်ကျဲၤအံၤ တၢ်ကဲထီၣ်လိၣ်ထီၣ်အသး ဂ့ၤဂ့ၤဘၣ်ဘၣ် တကဲထီၣ်လိၣ်ထီၣ်အသးဘၣ် ဂ့ၤဂ့ၤဘၣ်ဘၣ်ဘၣ်အဃိ ခီဖျိတဲဝဲဒၣ် PDF ဒီးပှၤဖီၣ်စုကဝဲၤ ကရူၢ်ကရၢလၢကလုာ်ဒူၣ်ဖိသ့ၣ်တဖၣ် ဒုးကရၢကရိထီၣ် ပူထီၣ်လီထီၣ်တၢ်မၤတပျုာ်တပျီၤတၢ်အဃိ မ့မ့ၢ်ပဝဲဒၣ်သုးမီၤစိရိၤတကပၤန့ၣ် ပအိၣ်ဒီးတၢ်ကိးသူၣ်ကိးသး ပအိးထီၣ်ဝဲဒၣ်တၢ်မုာ်တၢ်ခုၣ်အကျဲထီဘိန့ၣ်လီၤ. တၢ်တထံၣ်ဒုးသုကနၣ်ဝံၤလီၤ ဒီပုၢ်ဒီဝဲၢ်ဝဲန့ၣ်ဒုး အဘၣ်တဘၣ်ဒုး အဝဲန့ၣ်သုကစၢ်ဆၢတဲာ်ဝံၤလီၤနီၤ အဝဲန့ၣ်တမ့ၢ်လၢတဲကြီတၢ်ဘၣ် အိၣ်ဝဲဒၣ်လၢခ့သ့ၣ်အတၢ်ကွဲးတခဲလၢာ်န့ၣ်လီၤ. ပှၤအတၢ်န့ၣ်နီၤ ဒီးအတၢ်ကွဲးကွဲးဒီးဝဲဒ်အံၤ ဖဲတၢ်အိၣ်ဖှိၣ်ပူၤဝံၤန့ၣ် မင်းအောင်လှိုင် ဆၢတဲာ်ဝဲဒၣ်လၢ ကဟံးအါထီၣ်ဝဲသုးတၢ်စိတၢ်ကမီၤ 6 လါဝံၤအလီၢ်ခံ ဆၢတဲာ်ဝဲဝံၤဒီး အဝဲရဲၣ်လီၤကျဲၤလီၤဘၣ်က့ၤဝဲအခိၣ်အနၢ်သ့ၣ်တဖၣ်လၢအဒိၣ်အထီသ့ၣ်တဖၣ်အမူဒါ ဒီးဟ့ၣ်လီၤဝဲဒၣ်အမူဒါသ့ၣ်တဖၣ် ဒီးဟ့ၣ်လီၤဝဲတၢ်ခွဲးတၢ်ယာ် လၢအဲၣ်ဒိးမၤဖဲသုးဘၣ်သးမၤန့ၣ် ဟ့ၣ်လီၤဝဲတၢ်ခွဲးတၢ်ယာ်လၢသဘျ့တဖၣ်ဒီဒူၣ်န့ၣ်လီၤ. ဘၣ်ဃးဒီးသုးမီၤစိရိၤသုးရိၣ်မဲခိၣ်ကျၢၢ်ခံလၢအပူၤကွံာ်မ့ၢ် စိုးဝင်း လၢအဟံးတ့ၢ်ဝဲဒၣ် မူဒါလၢအမ့ၢ်ဝဲဒၣ်သုးမီၤစိရိၤသုးရိၣ်မဲခိၣ်ကျၢၢ်ခံ အမူဒါလၢဖီၣ်ဝဲဒၣ်ထဲတဂၤဧိၤအံၤ တဘျီညါအံၤန့ၣ် တၢ်ဟ့ၣ်လီၤအါထီၣ်ကဒီးအပှၤနီၣ်ဂံၢ် ဒ်အမ့ၢ်ဝဲဒၣ် သုးမီၤစိရိၤသုးခိၣ်ဒိၣ်ဒ်အမ့ၢ်ဝဲ မြထွန်းဦး စိုးထွန်း အဝဲဒၣ် ဒီးအဝဲဒၣ် တင်အောင်ဆန်း ဒီးပှၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ဘၣ်တၢ်ဟ့ၣ်လီၤက့ၤအမူဒါ လၢကမၤသဃဲၤသကိးတၢ်ဒီးအဝဲဒၣ် သုးမွဲခိၣ်ကျၢၢ်ခံပတီၢ်, ဒီးလၢအကျါန့ၣ် ပၣ်ဃုာ်ဝဲဒၣ်စ့ၢ်ကီးဒီး ကိးဒၣ် ဘနၣ်ယ့ဝကၠံ အဝဲ ဌာနဟောင်း တဂၤမ့ၢ်နီၤ, လၢအမ့ၢ်အမံၤလၢ ဝ့စ့ၣ် ခဲလၢာ်ခဲဆ့န့ၣ် လွံၢ်ဂၤ, လၢအပူၤကွံာ်န့ၣ် သုးရ့ၣ်မဲခိၣ်ကျၢၢ်ခံန့ၣ် အိၣ်ဝဲဒၣ်တဂၤလီၤ. အအိၣ်ဆိးဝံၤလီၤခဲန့ၣ် အဝဲအဒုးအါထီၣ်ဝဲဒၣ်လွံၢ်ဂၤမ့ၢ်နီၤ, ဒုးအါထီၣ်ဝဲဒၣ်လွံၢ်ဂၤ, ဒုးအါထီၣ်ဝဲဒၣ်လွံၢ်ဂၤ ဒ်သိးတၢ်အသခူသးကဒိၣ်အဂီၢ်န့ၣ် ဟ့ၣ်ဝဲမူဒါလွံၢ်ဂၤ, ဒီးပှၤလွံၢ်ဂၤအံၤန့ၣ် ဘၣ်တၢ်ဟ့ၣ်အီၤမူဒါလၢလၢပှဲၤပှဲၤ, ဒီးဒ်န့ၣ်အသိးစ့ၢ်ကီးလၢတၢ်အိၣ်ဖှိၣ်ပူၤအဆၢကတီၢ်ဒၣ်လဲာ်ဖဲန့ၣ် ဘၣ်ဃးဝဲဒၣ်ဒီးတၢ်ကရၢကရိကမံးတံာ်ပၣ်တံၣ်သ့ၣ်တဖၣ်လၢသုးမီၤစိရိၤပၢဆှၢအဖီလာ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်တၢ်ခွဲးတၢ်ယာ်အါအါဂီၢ်ဂီၢ်ဒီး သုးဖိမ့ၢ်ဂ့ၤ ခိၣ်နၢ်သုးခိၣ်သုးနၢ်လီၤလၢအပြံအပြါသ့ၣ်တဖၣ်န့ၣ် ခီပညီန့ၣ် သုမ့ၢ်အဝဲ အဲၣ်ဒိးအဝဲကမၤဆူၣ်ထီၣ်ဝဲန့ၣ်အလီၢ်ဒံးမ့ၢ်နီၤ. အခဲခဲန့ၣ် အခီပညီန့ၣ် အဝဲအိးထီၣ်ဝဲတၢ်မုာ်တၢ်ခုၣ်ဒံးလီၤ. ဖဲအဝဲအိးထီၣ်တၢ်မုာ်တၢ်ခုၣ်အဆၢကတီၢ်ခါန့ၣ်နီၤ ပထံၣ်ဘၣ်လၢကီၢ်ဒီတဘ့ၣ်ပူၤန့ၣ် ခုၣ်ထီၣ်ကိးမုၢ်နံၤလီၤမ့ၢ်ဧါ, ခုၣ်ထီၣ်ကိးမုၢ်နံၤ အဝဲကိးပသူကိးပတီၤကိးမုၢ်နံၤလီၤ. ခဲန့ၣ်ကမၤဆူၣ်ထီၣ်ဝဲန့ၣ်အလီၢ်သၢစးဒံး. ဘၣ်မနုၤအဃိလၢကမၤဆူၣ်ထီၣ်ဝဲလဲၣ်န့ၣ် ခီဖျိလၢ ကီၢ်စဲၣ်သ့ၣ်တဖၣ်ပၢဃုာ်ဝဲတန့ၢ်ဒံးဘၣ်အဃိန့ၣ်လီၤ. ဒီးလၢတၢ်န့ၣ် ဒီးခိၣ်နၢ်တဂၤတဖၣ်ဒီးသုးဖိအဂၤတဖၣ်စ့ၢ်ကီးန့ၣ် ဟ့ၣ်ဝဲတၢ်ခွဲးတၢ်ယာ် လၢကဘၣ်သးမၤဝဲဖဲကစၢ်သးန့ၣ် ဟ့ၣ်ဝဲခွဲးယာ်သဘျ့ ဒီဒူၣ်ဒီထၢစ့ၢ်ကီးန့ၣ်လီၤ. ဘၣ်ထွဲတၢ်ဂ့ၢ်တၢ်ကျိၤဝဲအံၤ မ့ၢ်ဝဲဒၣ်သုးမီၤစိရိၤမ့ၢ်အီၣ်လၢအတၢ်ဂ့ၢ်တၢ်ကျိၤ မ့မ့ၢ်လၢမုၢ်ကီၢ်န့ၣ် ကွဲးလီၤဝဲဒီဒူၣ်ဒီး အကမံးတံာ်ကမံးတံာ်တလိၣ်ပဖးလီၤဒီး ပတယာ်ဘၣ်လီၤမ့ၢ်နီၤ ကရူၢ်ကရၢသ့ၣ်တဖၣ်န့ၣ် အဃိသတးဒီး ပမ့ၢ်က့ၤကွၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အီၤဒ်န့ၣ် သုးမီၤစိရိၤတကပၤန့ၣ် အဝဲန့ၣ် တၢ်လၢပကဘၣ်မၤလိန့ၢ်တခါလၢပကညီဖိအကျါန့ၣ် မ့ၢ်တၢ်မတၤလဲၣ်န့ၣ် အဝဲသ့ၣ် policy သနူလၢကမၤလီၤဘံၣ်လီၤဘၢတၢ်န့ၣ် အဝဲသ့ၣ်ရဲၣ်ကျဲၤဝဲလၢအတၢ်လဲၤဒီးလဲၤလီၤ မၤဝဲလီၤ. ဒီးတၢ်ဂ့ၢ်သ့ၣ်တဖၣ်န့ၣ် ပမ့ၢ်က့ၤကွၢ်ဒီး ဒုးဘျးစဲဝဲဒၣ်ဒီး အောင်ဆန်းစုကြည် သ့ၣ်မတၤ ဒုးဘျးစဲဝဲဒီးမတၤဒုမတၤဒု သနာ်က့န့ၣ် တၢ်သ့ၣ်တဖၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤဒ်မုၢ်မုၢ်နီၢ်နီၢ်လီၤ. အဝဲသ့ၣ်န့ၣ် ရဲၣ်ကျဲၤဝဲဒၣ် ဒီးမၤဝဲဒၣ်ဒီး အဝဲသ့ၣ်န့ၣ်တီၤဘၣ်ဝဲလီၤ. သနာ်က့န့ၣ် အဝဲ ဒီပုၢ်ဒီဝဲၢ်တနီၤနီၤန့ၣ် အဝဲအဲၣ်ဒိးနၢ်ဟူဝဲဒၣ်တၢ်ကစီၣ်မ့ၢ်နီၤ, တဲဝဲဒၣ်လၢတၢ်ဃူထီၣ်လၢသုးက့လွံၢ်သ့ၣ်တဖၣ်န့ၣ် မ့ၢ်နနၢ်ဟူအမၤသးဒ်လဲၣ် ဒီးတၢ်ဃူထီၣ်သ့ၣ်တဖၣ်န့ၣ် သနာ်က့တၢ်သ့ၣ်တဖၣ်န့ၣ် အဝဲဃူထီၣ်မ့ၢ်လီၤ ဒီပုၢ်ဒီဝဲၢ်မ့ၢ်နီၤ. အခီပညီန့ၣ် အဝဲယကတဲတၢ်လိၤလိၤလီၤ, ယတအဲၣ်ဒိးတဲမးမ့ၢ် တၢ်ဂ့ၢ်ခါ ဘၣ်မနုၤလၢယတအဲၣ်ဒိးတဲဘၣ်န့ၣ် ပမ့ၢ်ပှၤလၢပၢၢ်ဆၢတၢ်ဒ်သိးသိး ဒီးပမ့ၢ်ဝဲပကညီတကလုာ်ဃီ တသွံၣ်ဃီတညၣ်ဃီ ဒီးပမ့ၢ်စ့ၢ်ကီးပကိးလီၤသးလၢပကဒုးတၢ်လၢပထံကီၢ်ဒီးပှၤကလုာ်အဂီၢ် ပကနုာ်လိၣ်ဝဲတၢ်မိၣ်န့ၢ်သးလီ တၢ်ထိၣ်ဃူထိၣ်ဖိးလိာ်သးတအိၣ်ဘၣ်အမဲာ်ညါန့ၣ် မဟါကပယီၤဖိခံဂၤတဲလီၤတၢ်န့ၣ် သနာ်က့န့ၣ် အတဲဒၣ်န့ၣ် အဘၣ်တကဘၣ်မ့ၢ်နီၤ. သနာ်က့န့ၣ် ခီပညီန့ၣ် ပကဲကညီဖိ ပလီၤဂာ်ဒ်သိးပဟံၣ်ဖိဃီဖိတဒူၣ် ပတၢ်ဂ့ၢ်ကီန့ၣ် ပမၢလၢ အဝဲပှၤလဲၤသ့ၣ်ညါလၢပကိာ်ပူၤဒီး ပတၢ်အိၣ်တၢ်ဆိးအလီၢ် ဒီးပတၢ်ဂံၢ်စၢ်ဘါစၢ်အိၣ်ဒ်လဲၣ်န့ၣ် တကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢပကညီဖိအဂီၢ်နီတစဲးဘၣ်. ကဲထီၣ်ဝဲတၢ်ဘျုးတၢ်ဖှိၣ်လၢသုးမီၤစိရိၤသ့ၣ်တဖၣ်အဂီၢ် သ့ၣ်ညါဝဲဒၣ်ပတၢ်အိၣ်သး တဲဒိပှၤနုာ်လီၤလၢ အဖိန့ၣ် တၢ်အိၣ်သးယဲအံၤ အပၢ်န့ၣ် တၢ်အိၣ်သးယဲအံၤ အမိၢ်န့ၣ် တၢ်အိၣ်သးယဲအံၤ အဃိန့ၣ် မ့ၢ်ဒၣ်တၢ်လၢလီၤရၢၢ်လီၤစၢၤလီၤ. ပမ့ၢ်က့ၤကွၢ်ထံထံန့ၣ် ကျိချံလၢကဘၣ်ဟးထီၣ်လၢကဘၣ်သံဝဲလၢသုးမီၤစိရိၤ ဒီးပထီဒါန့ၣ် က့ၤဘၣ်သံက့ၤပပှၤကလုာ်ကဒဲကဒဲ သုးမုၢ်ဒိၣ်ကဒဲဒီးလီၤစှၤက့ၤဝဲကလီကလီ လၢတၢ်ဂ့ၢ်ဝဲန့ၣ်အဖီခိၣ်အဃိတၢ်န့ၣ် တကဲထီၣ်တၢ်ဘျုးတၢ်ဖှိၣ်လၢပပှၤကလုာ်နီတမံၤဘၣ်. ကဲထီၣ်ဝဲတၢ်လီၤမဲာ်ဆှး တၢ်လီၤရၢၢ်လီၤစၢၤ ခီပညီန့ၣ် တၢ်လီၤရၢၢ်လီၤစၢၤလီၤ. ခီပညီန့ၣ် ခံဖုလၢာ်လီၤ. ခးလိာ်သးဒ်န့ၣ် နကဒီကလုာ် နမ့ၢ်တကလုာ်ဃီတသွံၣ်ဃီတညၣ်ဃီ နထီဒုၣ်ဒါလိာ်သး နတၢ်ပၢတၢ်ပြးတဒ်သိးဘၣ် နကလဲၤသူၣ်ထီၣ်နကီၢ် နကလဲၤသူၣ်ထီၣ်ဒ်လဲၣ်မ့ၢ်ဧါ. ခဲသုးက့တဘ့ၣ်မးန့ၣ် တၢ်ဘၣ်ဂ့ၤဂ့ၤအိၣ်ထဲန့ၣ် ဒီးတၢ်ထံၣ်တလီၤပလိာ်ဘၣ်အမဲာ်ညါန့ၣ် ထံဖိကီၢ်ဖိကဘၣ်ကွၢ်ဆၢၣ်မဲာ်တၢ်နးန့ၢ်ဒံးခါဆူညါဒံး လၢသုကကွၢ်ဆၢၣ်မဲာ်ကဒီးသုးမီၤစိရိၤအဂီၢ်န့ၣ် လီၤဆိကမိၣ်မ့ၢ်နီၤ အဝဲန့ၣ်မ့ၢ်နီၤ. အဝဲန့ၣ် မီၤစိရိၤပှၤန့ၣ် ကတီၢ်ပြံတီၢ်ပြါဝဲလၢတထံၣ်လၢတထံၣ်ဒီး ကဟံးဝဲတၢ်ခွဲးတၢ်ယာ်ဒီး ကမျၢၢ်သ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲစ့ၢ်ကီးန့ၣ် တၢ်ကဲဘျုးကဲဖှိၣ်တအိၣ်ဘၣ်. ကဒဲကဒဲတၢ်ခးလိာ်သးအဖီခိၣ်န့ၣ် တကဲထီၣ်တၢ်ဘျုးတၢ်ဖှိၣ်ဘၣ်. တၢ်နံၣ် 70 ဘျဲၣ်တီၢ်ပူၤန့ၣ် ခီဖျိလၢပပှၤကလုာ်ကျိချံပှၤသၣ်သ့ၣ်တဖၣ် ဘၣ်သံလၢပပှၤကလုာ် ကဒဲကဒဲအဖီခိၣ်အဃိသတးဒီး ကဲထီၣ်ဝဲဒၣ်တၢ်လၢလီၤရၢၢ်လီၤစၢၤလၢပပှၤကလုာ်အကျါ တကးဘၣ်မ့ၢ်န့ၣ် ကဲထီၣ်တၢ်ဂံၢ်တၢ်ဘါသ့ၣ်တဖၣ်လၢသုးမီၤစိရိၤ ဒီးပမ့ၢ်ကွၢ်လၢမဟါကပယီၤခံဂၤန့ၣ် တဲဒၣ်န့ၣ် တဲဒၣ်န့ၣ် ပကတဲတၢ်ကတိၤလၢလၢာ်န့ၣ် အတဲဝဲန့ၣ် ပတူၢ်လိာ်တၢ်ဘၣ်ဒီး သနာ်က့န့ၣ် တမ့ၢ်တၢ်ကဲဘျုးလၢပကညီဖိအဂီၢ်နီတခါဘၣ်. ကဲထီၣ်တၢ်လီၤရၢၢ်လီၤစၢၤလၢပပှၤကလုာ်အဂီၢ်သ့ၣ်တဖၣ်ခဲလၢာ်လီၤ. အဃိသတးန့ၣ် အဝဲန့ၣ်တၢ်လၢပကြၢးဆိကမိၣ် ဒီးပှၤသ့ၣ်တဖၣ်တနီၤနီၤကနၣ်ကမုာ် တနီၤနီၤကနၣ်တမုာ်ဘၣ်. သနာ်က့ပှၤလဲၤလၢ NCA သနူမ့ၢ်ဂ့ၤ တလဲၤလၢ NCA သနူမ့ၢ်ဂ့ၤ တၢ်လၢပပှၤကလုာ် တၢ်ဂ့ၢ်ကီ ပမ့ၢ်ကညီတကလုာ်ဃီ ပမ့ၢ်ပသွံၣ်ဃီတညၣ်ဃီ ဒီးပတၢ်အိၣ်တၢ်ဆိး ပတၢ်အ့ၣ်လိာ်ဆိးက့မ့ၢ်ကဲထီၣ်လီၤဒ်န့ၣ် ပှၤလၢအဂၤသ့ၣ်တဖၣ်န့ၣ် ကထံၣ်ဆံးဝဲခဲလၢာ်လီၤ. ဒီပုၢ်ဒီဝဲၢ် တထံၣ်ဒိၣ်ဝဲနီတဖုဘၣ်. နခးဝဲလိာ်သးဒီး DKBA ဒီးကီၢ်သူလ့ၤခးလိာ်သးနံၣ်ပှဲၤန့ၣ် အကတၢၢ်တၢၢ်န့ၣ် ပှၤပာ်ဒိၣ်ဝဲ ပှၤထံၣ်ဆံးဝဲလီၤ. ဒီးခဲအံၤ KTLA ဒီးအဝဲဒၣ်လၢသုးက့လွံၢ်တပၤဒီး KNLA ခးလိာ်သးနာ်က့သ့ၣ်ဂ့ၤ မတၤတဂၤကပာ်ဒိၣ်သု ပှၤတပာ်ဒိၣ်ဘၣ်နီတဂၤဘၣ်. အဝဲန့ၣ် တၢ်လၢပကဘၣ်က့ၤဘီဘၣ်က့ၤ တၢ်ဆၢကတီၢ်သ့ၣ်တဖၣ်အိၣ်ဒီးဒူၣ်ဒံး. အခီပညီန့ၣ် မ့ၢ်စဲးထီဒါလိာ်သးဒူၣ်ဒူၣ် မ့ၢ်စဲးတယံာ်အီၣ်ယံာ်အီၣ်ယံာ်အီၣ်ဒိၣ်ထီၣ်ဒိၣ်ထီၣ်ယဲယဲဒုန့ၣ် အဝဲန့ၣ် တၢ်ခဲလၢာ်န့ၣ် ကလဲၤလၢတၢ်ကလီကလီ ဒီးကဲဘျုးကဲဖှိၣ်ဝဲလၢသုးမီၤစိရိၤဒံးမ့ၢ်နီၤ. အခီပညီပှၤကညီယဲၢ်ဂၤဃုဂၤန့ၣ် မ့ၢ်သံဒီးခးလိာ်သး မ့ၢ်သံဒီး ဘီၣ်လၢအဝဲသ့ၣ်ကဘၣ်ထီၣ်နီၤ. ပှၤယဲၢ်ဂၤဃုဂၤန့ၣ် နပာ်ဝဲနံၣ် 10 တီၢ်ပူၤန့ၣ် အမၤတၢ်ကသ့ဒီဒူၣ်ဒီး သးသမူသ့ၣ်တဖၣ်န့ၣ် အခဲအံၤန့ၣ် ခးလိာ်သးမၤဆါဒီးတဲဝဲသံဒီးလံမ့ၢ်နီၤ. သံဒီးလံဧါ မ့ၢ်မတၤလဲၣ် သနာ်က့ဒီးသံတသံဝဲန့ၣ်မ့ၢ်ဧါ. အဝဲ တၢ်တခါန့ၣ်အီၤဒီး တမ့ၢ်လၢတၢ်ကဲဘျုးကဲဖှိၣ်လၢပပှၤကလုာ်အဂီၢ်ဘၣ်အဃိန့ၣ် တအဲၣ်ဒိးတဲစ့ၢ်ကီးဘၣ်မ့ၢ်နီၤ. အဃိတၢ်န့ၣ် ပပှၤကလုာ်လၢအမၤတၢ်လၢ အပှၤကလုာ်အဂီၢ်န့ၣ် အိၣ်ဒီဒူၣ် သုးက့ဂၤန့ၣ် အိၣ်ဒီဒူၣ်, သုးက့တၢ သုးက့ခံ သုးက့သၢ သုးက့ယဲၢ် အဝဲသုးက့ဃု ခးမၤသကိးလဲၤလၢတၢ်သူၣ်တဖျၢၣ်ဂီၢ်သးတဖျၢၣ် သူၣ်ဝဲတၢ်မုာ်တၢ်ခုၣ်ဒီဒူၣ်, ထဲဒၣ်လၢတၢ်နၢၣ်ထံးတစဲးမး တၢ်မ့ၢ်ကဲထီၣ်သးဒ်ဒ်န့ၣ် တၢ်လၢအကကဲဘျုးကဲဖှိၣ်ခါဆူညါန့ၣ် တမ့ၢ်တၢ်လၢအဂ့ၤဘၣ်မ့ၢ်နီၤ. အဃိတၢ်န့ၣ်ဒီး ပမ့မ့ၢ်ကညီဖိဒီး လၢယတၢ်စံးတၢ်ကတိၤဝဲဖီခိၣ်ဒီး ပဒိသူၣ်ဒိသးဒီး ပကနၢ်ပၢၢ်လီၤမ့ၢ်နီၤ တၢ်ဂ့ၢ်ဝဲန့ၣ်မ့ၢ်နီၤ. အဃိတၢ်ဒီး ခဲအံၤန့ၣ် သုးမီၤစိရိၤသနူန့ၣ် ပာ်လီၤဝဲအကျဲသ့ၣ်တဖၣ်အံၤန့ၣ် အသ့ၣ်တၢ်တီၤဒီးအသ့ၣ်တၢ်မၤဒီးအသ့ၣ်သနူ အသ့ၣ်မၤတၢ်အိၣ်ဖှိၣ်န့ၣ် အသ့ၣ်ကဒုးလီၤမၤလီၤမၢ်ဝဲဒၣ် အဝဲ တၢ်ပၢတၢ်ဆှၢလၢဘၣ်ဃးလၢအဂၤသ့ၣ်တဖၣ်ခဲလၢာ်ဒီး သ့ၣ်ကဒုးအဲၣ်ဒိးဒိၣ်စိလီၤ. အဃိန့ၣ် ပမ့ၢ်ကညီဖိစ့ၢ်ကီး ဖဲလၢ အဝဲ တၢ်သ့အိၣ်ဒီးသုဒီး ကြၢးကၠီၣ်မဲာ်ကၠီၣ်နါမ့ၢ်နီၤ. တၢ်နံၣ်ပှဲၤလံဒီး မ့ၢ်တကၠီၣ်မဲာ်ကၠီၣ်နါနီတဘျီလၢၤဘၣ်ဒီး တကဲထီၣ်တၢ်သးမံစ့ၢ်ကီးဘၣ်နီၤ. မ့မ့ၢ်လၢပှၤတနီၤနီၤဒီး လၢယတဲတၢ်ဒ်အံၤအဖီခိၣ်ဒီး သးမံထွဲအိၣ် သးတမံထွဲဘၣ်အိၣ်မ့ၢ်နီၤ. တနီၤဒုးမ့ၢ်ခိၣ်နၢ်သ့ၣ်တဖၣ်ဒီး လဲၤတၢ်လၢတကျဲတလိၤတဘၣ်ဘၣ်န့ၣ် ပကစံးကတိၤကျဲတဘၣ်ဘၣ် ဒီး လၢတၢ်အဝဲ အိၣ်ဒီးတၢ်ခွဲးတၢ်ယာ်ကိးဖုဒဲးလီၤမ့ၢ်နီၤ. အဝဲ ထဲဒၣ်လၢပပှၤကလုာ်တဖုဃီမး ပပၢၢ်ဆၢသကိးတၢ်မးန့ၣ် ပတၢ်ထိၣ်ဃူလိာ်သးမ့ၢ်တန့ၢ်ဘၣ်န့ၣ် အဝဲန့ၣ်ဒုး တၢ်လဲၤထီၣ်လဲၤထီတအိၣ်နီတဖုဘၣ်. တကဲထီၣ်လိၣ်ထီၣ်တၢ်နီတမံၤဘၣ်မ့ၢ်နီၤ. ကဲထီၣ်စ့ၢ်ကီးတၢ်လီၤဘှံးလီၤတီၤလၢ သုးမုၢ်သံၣ်ဘိသ့ၣ်တဖၣ်အဂီၢ်ဖးဒိၣ်ညါမ့ၢ်နီၤ. တၢ်လၢယအဲၣ်ဒိးတဲလိၤလိၤန့ၣ်မ့ၢ်နီၤ. အဃိတၢ်န့ၣ် သုးမုၢ်သံၣ်ဘိလၢအဟ့ၣ်လီၤသးတဲာ်တဲာ်ဖျုးဖျုး လၢအကွၢ်ဆၢၣ်မဲာ်တၢ်လၢသုးမီၤစိရိၤတကပၤ ဒီးခးသုးမီၤစိရိၤမ့ၢ်ဂ့ၤ, ဒီးပၢပြးသနူသ့ၣ်တဖၣ်လၢအရဲၣ်ကျဲၤတၢ်သ့ၣ်တဖၣ်မ့ၢ်ဂ့ၤ သးဆံးတဂ့ၤ လၢသုးမုၢ်သုဒါဒီး ဂုာ်ကျဲးစၢးလၢအဂ့ၤကတၢၢ်ဃီ, မ့မ့ၢ်လၢတၢ်ဘၣ်ဂ့ၤဂုာ်လီၤက့ၤသးကဒဲကဒဲသ့ၣ်တဖၣ်အံၤန့ၣ် ကဲထီၣ်ဝဲတၢ်လၢလီၤဆံးလီၤစှၤလၢပပှၤကလုာ်အကျါန့ၣ်လီၤ. ဒီပုၢ်ဒီဝဲၢ် ဟါလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. နၤလၢဂ့ၤကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် သုတၢ်စူၢ်တၢ်နာ်ကစၢ် သုစူၢ်သုနာ် အဝဲ တစူၢ်လၢ်လၢ်ကလဲၤတၢ်ဒီးသုကဖံးမး သုမ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. ပပှၤကလုာ်ခဲလၢာ်ကအိၣ်က့ၤဒီးတၢ်ဃူတၢ်ဖိး ကနၢ်ပၢၢ်လီၤက့ၤသး ဒီးအဝဲစုကဝဲၤလၢပဖီၣ်အံၤ သုတမ့ၢ်လၢပပှၤကလုာ်ကဘၣ်သံကလီကလီလိာ်သးအဂီၢ်တဂ့ၤ. ကမ့ၢ်ဝဲဒၣ်ပပှၤကလုာ်လၢ ကလဲၤဝဲဒၣ်ဆူ တၢ်လၢ ပဘၣ်ကွၢ်ဆၢၣ်မဲာ်အီၤတကပၤမ့ၢ်နီၤ. သနာ်က့ဒီး အဝဲကညီဖိ မ့ၢ်တသ့ၣ်ညါလီၤသးလၢကညီဖိဘၣ်တဒူၣ်ဒီး အကျဲန့ၣ်ကဘၣ်က့ၤကတၢၢ်ဝဲလၢ အပှၤကလုာ်စုဒုၣ်စုတီၤ စုကဝဲၤဒုးအိၣ်ဒီးဒူၣ်လံမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တၢ်ဘျုး နၤလၢဂ့ၤကိးဂၤဒဲး.